လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ယလဲၤဟံးန့ၢ်တၢ်ကွဲးတခါ ဘၣ်တၢ် translate ထီၣ်က့ၤဝဲဒၣ်လီၤဂာ်ဘၣ်ယၤလၢဝ့ၢ်တကူၣ်ခ့သ့ၣ်အတၢ်ကစီၣ် အတၢ်ဂ့ၢ်တၢ်ကျိၤန့ၣ် အဝဲဒၣ်ကွဲးလီၤဝဲဒၣ်လၢမဟါတနံၤ ဖဲလါထီၣ်အသီ 24 2026 တၢ်ဂ့ၢ်န့ၣ်ကွဲးလီၤဝဲဒၣ် ลุงมินอ่องหล่ายแจ้งว่าให้ฝ่ายต่อต้านวางอาวุธ တဲဝဲဒၣ်လၢ မင်းအောင်လှိုင် န့ၣ် အဝဲ ဃ့ထီၣ်ဝဲဒၣ်လၢပှၤစိာ်တၢ်စုကဝဲၤ ပှၤလၢအထီဒါအီၤသ့ၣ်တဖၣ်န့ၣ် မၢကပာ်လီၤဝဲဒၣ်တၢ်စုကဝဲၤန့ၣ်လီၤ. အဝဲန့ၣ် ကဆိကမိၣ်သး တၢ်တဲအိၣ်နာ်က့ဒုး တၢ်ကနၣ်တအိၣ်ဘၣ်, တဲညီလိၤလိၤမး ဘၣ်ဆၣ်နာ်က့ဒုးတဲတဘၣ်ဘၣ် ပှၤအဖုအါတမ့ၢ် အဝဲတနၢ်လၢကပာ်လီၤန့ၢ် မင်းအောင်လှိုင် အတၢ်စုကဝဲၤကအိၣ်တနီၤဧါ တဲတဘၣ်ဘၣ်. ဘၣ်ဆၣ်နာ်က့ဒီး မ့မ့ၢ်လၢပထံလီၢ်ကီၢ်ပူၤန့ၣ် ယဆိကမိၣ်သးတညီဘၣ်. တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ် ประธานาธิบดีเมียนมาเชิญชวนกลุ่ม PDF เข้าสู่กระบวนการสันติภาพภายใน 100 วัน မင်းအောင်လှိုင် န့ၣ်ဒီး အဝဲကွဲမုာ်ဝဲဒၣ် ပှၤစိာ်တၢ်စုကဝဲၤလီၤဆီဒၣ်တၢ် ပှၤ PDF သ့ၣ်တဖၣ်န့ၣ် အစှၤကတၢၢ်န့ၣ်ဒီး ယဆိကမိၣ်သး အဝဲကွဲမုာ်ဝဲဒၣ်လၢ PDF န့ၣ်ဒီး တၢ်ကဲဝဲဒၣ်ပှၤပယီၤသွံၣ်ထံလီၤမး, ပှၤသ့ၣ်တဖၣ်န့ၣ်ဒီး ခီဖျိလၢ တအဲၣ် မင်းအောင်လှိုင် အတၢ်ဟံးဆူၣ်တၢ်စိတၢ်ကမီၤဘၣ်အဃိန့ၣ်ဒီး အသူဝဲ ပကတဲဒ်လဲၣ် အသူဝဲ ဖီၣ်ထီၣ်ဝဲဒၣ်တၢ်စုကဝဲၤထီဒါခိၣ်ခံကဒါက့ၤအပဒိၣ်န့ၣ်လီၤ. အဃိန့ၣ်ဒီး တမ့ၢ်ကလုာ်ဒူၣ်လၢ အဖီၣ်တ့ၢ်တၢ်စုကဝဲၤဖးယံၤဖးထီဘၣ်. ယဆိကမိၣ်သးလၢစှၤကတၢၢ်န့ၣ် တယာ်ဝဲဒၣ်စံယိၤဝဲဒၣ်မ့ၢ်န့ၢ်န့ၣ်ဒီး အတၢ်ပိာ်ကဘၣ်မး တဲဝဲဒၣ်လၢမၢနုာ်လီၤဝဲဒၣ်လၢတၢ်မၤသကိးတၢ်ပတုာ်တၢ်ခးလၢအသီ 100 အတီၢ်ပူၤ အဝဲန့ၣ်မ့ၢ်ဝဲဒၣ် မင်းအောင်လှိုင် အတၢ်ကွဲမုာ်ဝဲဒၣ် PDF သ့ၣ်တဖၣ်န့ၣ်လီၤ. လၢတၢ်သီ 100 အတီၢ်ပူၤအံၤ ပာ်လီၤသုတၢ်စုကဝဲၤအီၤ ဖိသ့ၣ်လံၤသ့ၣ် အဲၣ်ဒိးစံးဝဲဒၣ်ကန့ၣ် ကွဲးဝဲဒၣ်ဆူမဲာ်ညါ พลเอกมินอ่องหล่าย ประธานาธิบดีเมียนมา ได้เชิญชวนกองกำลัง PDF ให้เข้ามอบตัว และเข้าร่วมกระบวนการสันติภาพภายใน 100 วัน ก่อนวันที่ 31 กรกฎาคม ซึ่งเป็นช่วงครบ 100 วันของรัฐบาล တဲဝဲဒၣ်လၢ မင်းအောင်လှိုင် ဒ်အဝဲမ့ၢ်ဝဲဒၣ်ကီၢ်ပယီၤအကီၢ်ခိၣ် သီသံၣ်ဘှဲသီစဲးဆူၣ်တဂၤအံၤန့ၣ် ကွဲမုာ်ဝဲဒၣ် PDF သ့ၣ်တဖၣ်န့ၣ် လၢသုကဟဲဟ့ၣ်လီၤသုသး ပာ်လီၤက့ၤသုတၢ်စုကဝဲၤ ဝံၤဘျီန့ၣ်ဒီး နုာ်လီၤလၢတၢ်မၤဝဲဒၣ်တၢ်မုာ်တၢ်ခုၣ်လၢ peace အပူၤလၢတၢ်အသီ 100 အတီၢ်ပူၤအံၤန့ၣ် မုၢ်နံၤမုၢ်သီဟ့ၣ်ဝဲဒၣ်စဲးခံကတၢၢ်န့ၣ်ဒီး လၢလါ July 31 သီ တဲဝဲဒၣ်တၢ်တနံၤန့ၣ်ဒီး ကထီၣ်ဘးစ့ၢ်ကီးဝဲဒၣ်အသီ 100 လၢ မင်းအောင်လှိုင် န့ၣ် ကဲထီၣ်ဘၣ်ဝဲဒၣ်ပဒိၣ်န့ၣ်လီၤ. အဝဲန့ၣ်ဒီးအဲၣ်ဒိး မၤက့ၤဝဲဒၣ်တၢ်မုာ်တၢ်ခုၣ်မး ယဆိကမိၣ်သး နမၢဒ်နမၢပှၤမၤတၢ်မုာ်တၢ်ခုၣ် ဘၣ်ဆၣ်နဟးခးစုထံးလီၤပှၤကညီကလုာ်ကလုာ်ကလုာ်လၢတခါန့ၣ် တၢ်ပှၤ ထးခိၣ်ဒုးတဲမး ဘၣ်ယဲလၢတၢ်သကဲးပဝးတလိၤနီတခါအံၤ တၢ်ကစီၣ်န့ၣ်ကွဲးဝဲဒၣ် တဲဝဲ คำกล่าวนี้มีขึ้นในการประชุมคณะรัฐบาลสหภาพเมื่อวันที่ 20 เมษา တဲဝဲဒၣ်တၢ်ကတိၤတခါအံၤ ခီပညီမ့ၢ်အီၤလဲၣ် အတၢ်တဲတခါအံၤန့ၣ်မး အဝဲကတိၤဝဲဒၣ်ဖဲ အသုဝဲအ union အပဒိၣ်အတၢ်အိၣ်ဖှိၣ် ဖဲမဟါတနံၤ လါအ့ဖြ့ၣ်အသီ 20 န့ၣ်လီၤ. တၢ်ဝဲဒ်သိးဒ်ယတဲလၢအပူၤကွံာ်လီၤ ဘၣ်ဒီးပှၤမူးမဲဃံၣ် အတၢ်တဲတၢ်လီၤ တၢ်ဝဲအံၤ ကမၢမဲဃံၣ်အါတလၢဒီး ခိၣ်တူယူၤနါတူကံတဲနါကံတဲနါကိၤတၢ်ကကန့ၣ် ဖဲအပူၤကွံာ်စှၤသီဒီး တဲသီတပျုာ်ထုကလုာ်ဒူၣ် ပှၤအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် ကိးမံၤကိးက့ တနံၤညါအံၤ ကွဲကဒီးလၢပှၤဟဲက့ၤပာ်လီၤတၢ်စုကဝဲၤ ကွဲးဝဲဒၣ်ဆူမဲာ်ညါ นายประเด็นของ PDF ผู้นำเมียนมากล่าวว่าเปิดโอกาสให้มีการเจรจาและเชิญชวนให้เข้าสู่กระบวนการสันติภาพ တဲဝဲဒၣ်လၢမ့မ့ၢ်လၢ PDF န့ၣ် ပယီၤအ president အကီၢ်ခိၣ်သီစဲးဆူၣ်တဂၤအံၤန့ၣ်ဒီး အိးထီၣ်န့ၢ်ဝဲဒၣ်တၢ်ခွဲးတၢ်ယာ် လၢကဟဲပာ်လီၤတၢ်စုကဝဲၤ ဝံၤဘျီန့ၣ်ဒီး ကဟဲကတိၤသကိးတၢ်မုာ်တၢ်ခုၣ် ပကမၤသကိးလၢတၢ်အဲၣ်တၢ်ကွံမး တဲဝဲဒၣ်လၢ peace တကပၤန့ၣ်လီၤ. โดยระบุว่าปัจจุบันมีผู้เข้ามอบตัวแล้วจำนวนหนึ่ง และรัฐบาลยินดีต้อนรับ ผู้ที่ต้องการกลับเข้าสู่กรอบกฎหมาย မ့ၢ်အီၤလဲၣ်န့ၣ် ပာ်ဖျါထီၣ်စ့ၢ်ကီး တဲဝဲဒၣ်လၢခါခါအံၤန့ၣ် တမ့ၢ်သးခံအူကးကီးဘၣ် တဲဝဲ ပှၤဟဲက့ၤပာ်လီၤတၢ်စုကဝဲၤအိၣ်ဒီဒူၣ်လံ. ပှၤသ့ၣ်တဖၣ်န့ၣ်ဒီး ထံၣ်က့ၤကျဲလၢအဂ့ၤမး, ထံၣ်က့ၤတၢ်ဘၣ်တၢ်တီအကျဲ ဟဲက့ၤလၢမိၢ်အိၣ် ဟဲက့ၤလၢပၢ်အိၣ်, ဟဲက့ၤလၢကစၢ်ဒၢးကစၢ်လီၢ်လီၤ တဲဝဲဒၣ်. အဃိသတးဒီးန့ၣ်ဒီး ပဝဲဒၣ်ပဒိၣ်န့ၣ် ပတူၢ်လိာ်မုာ်သုလီၤ. နသုကဘၣ်ဟဲက့ၤနုာ်လီၤက့ၤ လၢတၢ်သိၣ်တၢ်သီအဖီလာ်လီၤ. သုကအိၣ်လၢတၢ်သိၣ်တၢ်သီအချၢယါန့ၣ် တသ့ဘၣ် ဖိသ့ၣ်လံၤသ့ၣ်ဧၢ တဲဝဲဒၣ်ဒ်န့ၣ်. တၢ်တကးဒ်တဲဒ်လီၤမဲာ်ဆှး ယမဲာ်ဆှးန့ၣ်ခဲလၢာ်ဂီၢ် တၢ်မတၤယမၤတဘၣ်ဘၣ်. ဒ်သိးဒီးတၢ်ကစီၣ်ကွဲးဝဲဒၣ်အသိးန့ၣ်ဒီး ပဘၣ်တဲဒုးသ့ၣ်ညါလိာ်သးမး. ဝံၤဘျီန့ၣ်ဒီး ကွဲးဝဲဒၣ် เขากล่าวว่าภายใน 100 วันนี้ ขอให้กลุ่ม PDF เข้ามาเพื่อสันติภาพ และเข้าสู่กรอบของกฎหมาย เราอยากให้หลีกเลี่ยงการถูกใช้เป็นเครื่องมือ เพราะในทางการเมืองแล้วไม่มีเหตุผลที่ชัดเจนเพียงพอ မ့ၢ်အီၤလဲၣ်န့ၣ် စံးကဒီးဝဲဒၣ်ကကါအံၤ တဲဝဲဒၣ်လၢတၢ်အသီ 100 လၢသးဟ့ၣ်သုတၢ်ခွဲးတၢ်ယာ်အံၤန့ၣ် သးဃ့ကညးဘၣ်သု PDF သ့ၣ်တဖၣ်ဧၢ ဟဲက့ၤနုာ်လီၤလၢတၢ်မုာ်တၢ်ခုၣ်, ဟဲက့ၤနုာ်လီၤလၢတၢ်သိၣ်တၢ်သီအဖီလာ်, ဝံၤဘျီန့ၣ်ဒီး တဲဝဲဒၣ်လၢသုကဘၣ်ဟးဆှဲး ဒ်သိးဒီးကလုာ်ဒူၣ်သ့ၣ်တဖၣ် ပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် အူန့ၢ်သု နၢ်တဲကၢ်သုနၢ်လၢ သုကကဲထီၣ်ပှၤသ့ၣ်တဖၣ်န့ၣ် အစုဒုၣ်စုတီၤ ပှၤသ့ၣ်တဖၣ်န့ၣ် ကမၢအီၤသု လၢကမၤတၢ်တကြၢးတၢ်တဘၣ်ဘၣ် တဲဝဲဒၣ်ကကါန့ၣ်န့ၣ်. အဃိသတးဒီးန့ၣ် ပမ့ၢ်ဘၣ်ကွၢ်ကဒါက့ၤ တဲဝဲဒၣ် ပှၤသ့ၣ်တဖၣ်န့ၣ် တမ့ၢ်လၢ ခါဆူညါန့ၣ် အ future န့ၣ် တၢ်လဲၤထီၣ်လဲၤထီ တၢ်ကဲထီၣ်ပာ်ထီၣ်တအိၣ်ဘၣ်ယဲၢ် အတလီၤတံၢ်လီၤဆဲးဘၣ် တဲဝဲဒၣ်. ဒီးတဲတၢ်ခါန့ၣ်ဒုးမ့ၢ်မၢ ကလုာ်ဒူၣ်သ့ၣ်တဖၣ်န့ၣ် တမ့ၢ်လၢ အတၢ်မုၢ်လၢ်တိာ်ပာ်န့ၣ် အတၢ်လၢပှဲၤဘၣ်ယဲၢ် အဃိသတးဒီး ဟဲက့ၤလၢအံၤဃီ တၢ်နီၢ်ကီၢ်အိၣ်လၢအံၤ တဲဝဲဒၣ်ကကါန့ၣ်ကဒီး. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ นอกจากนี้ ยังได้เชิญกลุ่มชาติพันธุ์ติดอาวุธ အိ ကွဲမုာ်စ့ၢ်ကီးဒီးကလုာ်ဒူၣ်သ့ၣ်တဖၣ်က့ၤနၤဧၢ ยังได้เชิญชวนกลุ่มชาติพันธุ์ติดอาวุธ EAO ทั้งที่ลงนามและไม่ลงนามในข้อตกลง NCA ให้เข้าร่วมเจรจาก่อนวันที่ 31 กรกฎาคม โดยย้ำว่าหากประเทศไม่มีเสถียรภาพ ก็จะไม่สามารถพัฒนาได้ ဒီးအကျၢၤမီၢ်န့ၣ် တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တကးဒံးဘၣ် တမ့ၢ်ထဲ PDF ဘၣ် တဲဝဲဒၣ် ကိးမံၤ တၢ်တဝီညါအံၤန့ၣ် အဝဲကွဲမုာ်စ့ၢ်ကီးဝဲဒၣ် ကလုာ်ဒူၣ် ကိးဝဲဒၣ်လီၤဆီလၢ EAO သ့ၣ်တဖၣ်န့ၣ်မး ပှၤလၢအလဲၤ sign ထိလီၤစုမုၢ်ကျၢၢ်လၢတၢ် NCA သ့ၣ်တဖၣ်မ့ၢ်ဂ့ၤ, လၢတလဲၤ sign ထိလီၤဒံးဘၣ်သ့ၣ်တဖၣ်မ့ၢ်ဂ့ၤန့ၣ် တဲဝဲဒၣ်ဟဲက့ၤဝဲနုာ် တချုးတုၤလၢလါ July 31 သီဘၣ်အံၤန့ၣ် ဘၣ်မနုၤအဃိသတးလဲၣ် အဝဲတဲဝဲဒၣ်လၢထံကီၢ်န့ၣ် အတၢ်ဂၢၢ်တၢ်ကျၢၤမ့ၢ်တအိၣ်ဘၣ်န့ၣ် ပမၤလဲၤထီၣ်လဲၤထီပထံပကီၢ်တသ့ဘၣ်. အတဲတၢ်တခါန့ၣ် ဖးဘၣ်ယၤ လီၤထံကီၢ်တၢ်ဂၢၢ်တၢ်ကျၢၤမ့ၢ်တအိၣ်ဘၣ်န့ၣ် ထံကီၢ်လဲၤထီၣ်လဲၤထီတသ့ဘၣ်. အမ့ၢ်လီၤမ့ၢ် online ကိးမံၤ နတဲတၢ်ခါန့ၣ် ဖးဘၣ်ယၤ ယတသမၢဘၣ်, ယတအဝဲဒၣ်ထီဒါနၤဘၣ် တၢ်ကတိၤတထံၣ်အံၤန့ၣ် ဘၣ်ဆၣ်သနာ်က့ ဒီးတၢ် ဒီး ယကတဲနၤ အနီၢ်ကီၢ်န့ၣ် နဘၣ်အိၣ်မူဆိခီ, နဘၣ်ပိာ်လီၤဆိတိၤ တၢ်မုာ်တၢ်ခုၣ်အတိၤ, တၢ်သူၣ်တီသးလိၤအတိၤ လၢကလုာ်ဒူၣ်သ့ၣ်တဖၣ်အအိၣ်, ဘၣ်မနုၤအဃိသတးလဲၣ် တၢ်လၢကလုာ်ဒူၣ်သ့ၣ်တဖၣ်အံၤမ့ၢ်တဲလိၤလိၤတၢ် အဒုးတၢ်အနံၣ်လါပှဲၤအံၤန့ၣ် တမ့ၢ်လၢပှၤဟးကမၣ်ကျဲဖဲမဟါတမ့ၢ်ဘၣ်. ပှၤသ့ၣ်တဖၣ်န့ၣ် အသ့ၣ်ညါ နမ့ၢ်အီၤလၢအဂ့ၢ်ကျိၤလၢပူၤလၢချၢခဲလၢာ်လီၤ. မ့ၢ်အီၤလၢအအါထီၣ်ကိာ်ပူၤန့ၣ် သ့ၣ်ညါဝဲဒၣ်လံ. တၢ်ခံးအူတၢ်ကးကီးန့ၣ် အိၣ်လၢအကိာ်ပူၤ တဲထီၣ်တထံၣ်ဒီး ပြိထီၣ်ဒီးတၢ်ကးကီး, ပြိထီၣ်ကိာ်ပူၤတထံၣ်ဒီးတၢ်ခံးအူ, ပြိထီၣ်တထံၣ်ဒီးတၢ်လံၣ်တၢ်လီ, ဒီးတၢ်နံၣ်ပှဲၤတၢ်တဲတၢ် အတၢ်ကတိၤအဖျၢၣ်လၢကလီလၢကလးလၢကကွဲၢ်ဒီး တၢ်သူၣ်တီသးလိၤတၢ်ဟးထီၣ်လၢအကိာ်ပူၤနီတထံၣ်ဘၣ်ဃး အိၣ်ဒၣ်လၢဟးတခွဲးန့ၢ်ပှၤကညီကကန့ၣ်န့ၣ်, အဃိသတးဒ်သိးယတဲန့ၣ် ကလုာ်ဒူၣ်သ့ၣ်တဖၣ်န့ၣ် ဖီၣ်ထီၣ်တၢ်စုကဝဲၤနံၣ်ပှဲၤန့ၣ် တမ့ၢ်လၢ ပှၤတၢ်သ့ၣ်ညါနၢ်ပၢၢ်တအိၣ်ဘၣ်တမ့ၢ်ဘၣ်. ပှၤခီဖျိဘၣ်တၢ်အမျိုးသ့ၣ်တဖၣ်အမျိုးလံ NCA ဒီးလဲၤမၤဘၣ်လံတနီၤနီၤန့ၣ် ကနၣ်ဝဲတၢ်တလိၤဘၣ်. အဃိသတးဒီးန့ၣ် မ့ၢ်အီၤလၢတဲတၢ်ခါန့ၣ် မ့ၢ်လီၤထံကီၢ်မ့ၢ်တဂၢၢ်တကျၢၤဘၣ်န့ၣ် အလဲၤထီၣ်လဲၤထီတသ့ဘၣ်. ဒ်သိးဒီးထံကီၢ်ကဂၢၢ်ကကျၢၤအဂီၢ်န့ၣ်ဒီး ပိာ်လီၤတိၤသု ပာ်ဖျါထီၣ်တၢ်သူၣ်တီသးလိၤလၢကလုာ်ဒူၣ်သ့ၣ်တဖၣ်န့ၣ်အအိၣ်. ယဆိကမိၣ်သးဒ်သိးဒီးနတၢ်မုၢ်လၢ်ကွၢ်စိနတၢ်တိာ်ပာ်န့ၣ် တမ့ၢ်လၢအကီဘၣ်ယၢၤ, တၢ်ခဲလၢာ်ခဲဆ့န့ၣ် နဘၣ်သးတီဆိဒီးကလုာ်ဒူၣ်မး. အအံၤဒီးတၢ်သူမှဲကျိနံၤအဃိလီၤကျိနံၤအန့ၣ် ဟဲခးလီၤတၢ်ကျုကျုကျုလၢပှၤဘၣ်စံၣ်လၢမုၢ်ခံမုၢ်နၤ ဒံးဒၣ်တၢ်ဒီး ကွဲးဝဲဒၣ်ဆူမဲာ်ညါ ผู้นำเมียนมากล่าวเพิ่มเติมว่า การพัฒนาจะเกิดขึ้นได้ก็ต่อเมื่อมีสันติภาพ และหากยังมีการทำลายอยู่เบื้องหลัง ก็เหมือนสร้างไปถูกทำลายไป ซึ่งก็ไม่เกิดผล အဝဲစံးကဒီးဝဲဒၣ်ကဒီးဆူမဲာ်ညါကကါအံၤနၤ တဲဝဲဒၣ်လၢ တၢ်လဲၤထီၣ်လဲၤထီလၢထံကီၢ်ကကဲထီၣ်ပာ်ထီအဂီၢ်န့ၣ် ကဘၣ်အိၣ်ဒီးတၢ်မုာ်တၢ်ခုၣ် တဲဝဲတၢ်မုာ်တၢ်ခုၣ်မ့ၢ်တအိၣ်ဘၣ်န့ၣ် ပထံကီၢ်န့ၣ် အလဲၤထီၣ်လဲၤထီအဒိၣ်ထီၣ်တသ့ဘၣ် အဘၣ်ကဒီးက့လီၤ ဒ်ဖိတဲတၢ်ခါန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ မ့ၢ်အိၣ်ဒီးပှၤလၢအမၤဟးဂူာ်ဟးဂီၤ မၤလီၤကတုၤတၢ် မၤတၢထီၣ်တၢလီၤတၢ်ဒ်အံၤန့ၣ် တလီၤဆီဒီး နတ့ထီၣ်ဟံၣ်တဒူၣ်န့ၣ် နတ့နမၤလီၤပှီၢ်ဒီးတဒူၣ်န့ၣ် နမၤလီၤပှီၢ်တဲဝဲဒၣ် အဃိသတးဒီးန့ၣ် အကဲထီၣ်ပာ်ထီတသ့ဘၣ်. အတဲဒၣ်တနံၤညါအံၤ တၢ်ဘၣ်ဃ့မး တကမၣ်ဘၣ် အတဲဒၣ်ဖးဘၣ်ညါ အတၢ်သ့ၣ်ညါနၢ်ပၢၢ်အိၣ်ကနၤလီၤ. ဘၣ်ဆၣ်သနာ်က့ဒီး အတၢ်အိၣ်မူမၤထွဲဝဲတလိၤဘၣ်. တၢ်ကွၢ်ကးဒိၣ်ကတၢၢ်တၢ်ထံၣ်န့ၣ် ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢကတၢၢ် တဲဝဲဒၣ် พร้อมกันนี้ยังระบุข้อตกลงต่างๆ เช่น ข้อตกลง 43 ข้อ และ Union Accord ที่ได้จากการเจรจา NCA จะถูกนำเสนอต่อรัฐสภา และดำเนินการเป็นขั้นตอนต่อไป ပှၤအသးတလၢာ်ဒံးဘၣ် တဲဝဲဒၣ်လၢ ဘၣ်ဃးဒီးတၢ်အၢၣ်လီၤ ဒီးသကိး 43 ထံၣ်လၢကိးဝဲဒၣ် Union Accord လၢအသုဝဲသ့ၣ်တဖၣ်ထံၣ်လီၤတၢၣ်ပီၣ်သကိးလၢ NCA အပူၤန့ၣ် တဲဝဲဒၣ်လၢတၢ်ဂ့ၢ်သ့ၣ်တဖၣ်အံၤ ကဘၣ်တၢ်ပာ်ဖျါထီၣ်ဝဲဒၣ်လၢကီၢ်ပယီၤအဘျီၣ်ပူၤ ဒီးကဘၣ်တၢ်စိာ်မူစိာ်ဂဲၤ နုာ်လီၤမၤမူထီၣ်ကဒီးဝဲဒၣ်ဆူမဲာ်ညါတဘျီကဒီးန့ၣ်လီၤ. တၢ်တခါအံၤန့ၣ်ဒီး အခီပညီန့ၣ်ဒုး အကကွဲကဒံးဝဲဒၣ်မး ဒ်သိးဒီး ကလုာ်ဒူၣ်သ့ၣ်တဖၣ်န့ၣ် ကမၤသကိးတၢ်မုာ်တၢ်ခုၣ်တဘျီဒံး မ့မ့ၢ်ကန့ၣ်မး တမ့ၢ်ဂ့ၤတလၢ်ဂ့ၤဒီး ပကဘၣ်အိၣ်ခိးကွၢ်သု, ပကဘၣ်အိၣ်ခိးကွၢ်. အနီၢ်ကီၢ်န့ၣ်ဒုး ယဆိကမိၣ်သးလၢ ကိးကလုာ်ဒဲးလီၤ. ပလိၣ်ဘၣ်တၢ်မုာ်တၢ်ခုၣ်တၢ်ဃီ ပတဘၣ်သးဒုးတၢ်ဒီးပယီၤဘၣ်. ပသ့ၣ်ညါ ပသ့ၣ်ညါလံတက့ၢ်လီၤ. ပဒုးတၢ်န့ၣ် ပှဲၤဘျီလဲၣ်န့ၣ် ပှၤလၢအဘၣ်ကိၢ်ဘၣ်ဂီၤန့ၣ် မ့ၢ်ဒၣ်ပှၤသဝီဖိသ့ၣ်တဖၣ်ဘၣ်စံၣ်တၢ်ဒုး ဘၣ်ဟဲအိၣ်လၢယိၤကီၢ် တနီၤအိၣ်လၢ တၢ်ကိးပူၤသ့ၣ်တဖၣ်န့ၣ်ဒီး ဘၣ်အိၣ်လၢပှၢ်ပူၤ ပာ်ဖျါထီၣ်သးတဘူၣ်ဘၣ် အူကဲၤထီၣ်မ့ၣ်အူမးတဘူၣ်ဘၣ်, ဖီမ့ၤဖီထံနးနးကျံၤကျံၤ ဘၣ်အိၣ်လၢလၢၢ်ကဆူးလၢလ့ကဆူး, ပသ့ၣ်ညါတၢ်ဃီ တၢ်တခါန့ၣ် ဖဲတၢ်ဒုးတၢ်ယၤကဲထီၣ်ပှဲၤဘျီလဲၣ်န့ၣ် ပှၤလၢအတူၢ်ဘၣ်တၢ်န့ၣ် မ့ၢ်ဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီးန့ၣ် တၢ်နကွၢ်မး တၢ်သူၣ်တီသးလိၤဒီးနၤတအိၣ်ဝဲ အဃိသတးဒီးန့ၣ်ဒီး အဝဲအံၤမ့ၢ်တၢ်ကီတၢ်ခဲဖးဒိၣ်တခါလီၤ. ကျဲန့ၣ်ညီကီၢ်က့ၤ ယတဲတ့ၢ်လံအါစုအါဘျီလီၤ. မ့ၢ်အီၤလၢ မ့ၢ်ဘၣ်သးမၤတၢ်မုာ်တၢ်ခုၣ်န့ၣ် ပာ်ဖျါထီၣ်တၢ်သူၣ်တီသးလိၤတခီ ယတဲနၤ ကလုာ်ဒူၣ်သ့ၣ်တဖၣ်န့ၣ် တမ့ၢ်ပှၤလၢအနုာ်က့ၣ်နၢ်က့ၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် လၢတၢ်ကစီၣ်တခါပူၤဒီး ပမၤန့ၢ်ဝဲဒၣ်တၢ်မၤလိ ဒုးတဲတဘၣ်ဘၣ် အိၣ်ဒၣ်တၢ်လၢပသ့ၣ်ညါဘၣ်လၢမ့ၢ် online န့ၣ်ဒီး ကွဲမုာ်ဝဲဒၣ် PDF သ့ၣ်တဖၣ် လၢအသီ 100 တီၢ်ပူၤ ဟဲက့ၤ သုဟးတၢ်ခါန့ၣ် ကျဲကမၣ်လံ ကလုာ်ဒူၣ်ကဆၢၣ်သၢအီၣ်သု ဘၣ်မနုၤအဃိသတးလၢကလုာ်ဒူၣ်န့ၣ် အတၢ်မုၢ်လၢ်တိာ်ပာ် ဖီတၢၣ်တကဲထီၣ်ပာ်ထီဘၣ်ယၢၤ ဟဲက့ၤလၢမိၢ်အိၣ်ပၢ်အိၣ်အံၤန့ၣ် တဲဝဲဒၣ်ကကန့ၣ် ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.